နံၤလၢအဂ့ၤ နံၤလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံ စံးဘျုးသုအဒိၣ်အါလၢတၢ်ဟ့ၣ်ဂံၢ်ဘါန့ၣ်လီၤနီၤ. အဝဲဒၣ်ယအိၣ်ဒီးတၢ်ကစီၣ်ပာ်လီၤဝဲဒၣ်အပနံး 20 ပူၤကွံာ် လၢ Trust Border တၢ်ကစီၣ်နီၤ အခိၣ်တီန့ၣ် လၢကၠီၣ်တဲၣ်ကျိာ်န့ၣ် ကွဲးဝဲဒၣ်လၢဖုနါဝါ ဒီး และ ပကတဲမၤဒ်န့ၣ်နီၤ ทหารพม่ากระชับสัมพันธ์ เชื่อจับมือเตรียมการเลือกตั้ง အဝဲဒၣ်န့ၣ် အခိၣ်တီန့ၣ်ကွဲးဝဲဒၣ် ဝၣ်အခိၣ်အနၢ် ဒီးပယီၤသုးအခိၣ်အနၢ်သ့ၣ်တဖၣ် ဟံးလိာ်စုမၤဂ့ၤထီၣ်တၢ်ရ့လိာ်ဖီၣ်လီၤစုဒ်သိးလၢ ကခါထီၣ်ခီၣ်ဆူၣ်တၢ်ဃုထၢအသီတဘျီကဒီးန့ၣ်လီၤ. လါထီၣ် 9 သီ 8 လါ 2025 နီၤ အံၣ်ရဝတံတၢ်ကစီၣ်ပာ်ဖျါထီၣ်ဝဲဒၣ် ဖဲလၢလါထီၣ် 7 သီပူၤကွံာ်န့ၣ် တဲဝဲဒၣ်အီၣ်အီၣ် အဝဲဒၣ်န့ၣ် ဘၣ်ဃးဝဲဒၣ်လၢပယီၤအခၢၣ်စးအသုးလီၤ. အပှၤထံရူၢ်ကီၢ်သဲးနီၤ ဒီးသုးခိၣ်စိလဲၣ် တဲဝဲဒၣ်နီၤ မ့ၢ်ဝဲဒၣ်သုးခိၣ်ဖးဒိၣ်တဂၤစ့ၢ်ကီး ဒီးအဝဲဒၣ်လဲၤအိၣ်သကိးဝဲဒၣ်ဝ့ၢ်ပၢ်စၣ် လၢ မ့တမ့ၢ်ဘၣ်ပၢ်ခါနီၤ အဝဲဒၣ်လၢဝၣ်အတၢ်လီၢ်ဝၣ်ဂီၤတၢ်လီၢ်တခါဃီ တၢ်ဘၣ်ဂံၢ်ဂူာ်ဒီး ယိၤလၢပူၤကွံာ် ဟဲသူၣ်ထီၣ်တၢ်လီၢ်တၢ်ကျဲတလၢယိၤကီၢ်န့ၣ်တနီၤ အဝဲဒၣ်မံၤဒိၣ်သၣ်တုၤလၢတၢ်မၤကၤကသံၣ်ကပၢ် ကသံၣ်မူၤဘှီး ဒီးပံၤဝါသ့ၣ်တဖၣ် ဘၣ်ဆၣ်သနာ်က့ ပယီၤတထီၣ်ဘူးအီၤဘၣ်. ပကတဲလၢဖုၣ်ကွဲးဝဲတဖုမိၢ်သၣ်ကနၣ်ဘၣ် 4 ကဘျံး 5 ကဘျံးယ ယဖးဝံၤ ယကဟဲရံဖီၣ်ဂုာ်ဒီပုၢ်ဝဲၢ် ဖဲလၢတိၢ်အန့ၢ်အသိးန့ၣ်လီၤ. တဲဝဲဒၣ်တၢ်လဲၤအိၣ်သကိးလိာ်သးတဘျီညါအံၤ ကဲထီၣ်ဝဲအသးလၢပယီၤ အသုးမုၢ်ဒိၣ်အခၢၣ်စးနီၤ ဆှၢဃီၤဝဲဒၣ်တၢ်ပရၢဒီး ကတိၤဒုးနၢ်ပၢၢ်ဝဲဒၣ်ဝၣ်အခိၣ်အနၢ်သ့ၣ်တဖၣ်ဒီး ဝၣ်အခိၣ်အနၢ်သ့ၣ်တဖၣ်န့ၣ် အၢၣ်လီၤတူၢ်လိာ်ဝဲဒၣ်ပယီၤအခိၣ်အနၢ် မီၤစိရိၤ ပကတဲမး မီၤစိရိၤခိၣ်နၢ်လၢအတၢ်လီၢ်တၢ်ကျဲဒၣ်အဝဲန့ၣ်လီၤ. ဒီး ပှၤအကါခိၣ်ကါဃၢၤလၢကမၤစ့ၢ်ကီး တၢ်အၢၣ်လီၤအီလီၤဘၣ်သကိးဒီးပယီၤပဒိၣ်အံၤ ပကကွၢ်ကအိၣ်ဝဲဒၣ်ကိးကၣ် အခီပညီန့ၣ် တၢ်ထံၣ်လိာ်သးတဘျီညါအံၤန့ၣ် တၢ်ကစီၣ်ကွဲးဝဲဒၣ်မ့ၢ်ဒ်သိးလၢကဖီၣ်လီၤစုဒီးကဆီထီၣ်ဝဲဒၣ် တၢ်ဃုထၢလၢအသီတဘျီ ဘၣ်မတၤလၢတၢ်ဃုထၢလၢအပူၤကွံာ်တဘျီန့ၣ် ပှၤတူၢ်လိာ်ဝဲတသ့နီၢ်ထံနီၢ်ကီၢ်ဘၣ် ဒီးအပှၤကလုာ်ဒၣ်ဝဲတူၢ်လိာ်ဝဲတသ့ဘၣ်စ့ၢ်ကီးန့ၣ်လီၤ. တၢ်လၢပကတဲဒ်လဲၣ် အဝဲဒၣ် ဘၣ်ဃးလၢဝၣ်အတၢ်လီၢ်န့ၣ် ပယီၤပာ်ပနီၣ်ဝဲဒၣ်လၢ เขตปกครองพิเศษ အခီပညီကစၢ်ပၢပြးလီၤဒၣ်ဝဲအသး ပယီၤတလဲၤမၤဆူၣ်အီၤဘၣ်. ဒီးကိးနီၢ်ဆါဝဲဒၣ်လၢ รัฐ ဝၣ်နီၢ်ဆါ တၢ်လၢ รัฐ န့ၣ်ကီၢ်လံဒီး ဝၣ်အကီၢ် ဝၣ်အဝ့ၢ် အတထီၣ်ဒီးပှၤနီတဂၤဘၣ်. အိၣ်လၢကီၢ်ပယီၤပူၤနာ်က့ အဝဲသ့ၣ်ပယီၤတမၤသူအီၤ. အဝဲန့ၣ်ဘၣ်သ့ၣ်ညါလၢတၢ်န့ၢ်ဘျုးန့ၢ်ဖှိၣ် ကဘၣ်အိၣ်ဝဲတမံၤမံၤ ဒီးဝၣ်အသုးန့ၣ် စံးဝဲဒၣ်မ့ၢ်ဝဲဒၣ် သုးမုၢ်ဒိၣ်တဖုလၢဆှိၣ်ကတၢၢ်လၢကီၢ်ပယီၤပူၤ မ့မ့ၢ်တမ့ၢ်သ့ၣ်ညါဘၣ် တၢ်ကစီၣ်ကွဲးဝဲဒ်န့ၣ် ယတဲပီၢ်တၢ်ကစီၣ်ခံလီၤ. အဃိသတးန့ၣ် တၢ်လီၢ်တၢ်ကျဲလၢအအိၣ်ဝဲဖဲန့ၣ်န့ၣ် အီၣ်ဆၣ်စူကၠံ အဖးတံၣ်သနာ်က့န့ၣ် အဝဲဒၣ်ဃုထၢယွ့မဲတနၢၤဝဲဒၣ် ပယီၤအသုးအဖးတံၣ်နီတဘျီဘၣ်န့ၣ်လီၤ. အဝဲန့ၣ်ပသ့ၣ်ညါလီၤ. တနၢၤဘၣ်ခီဖျိယလီၤ ပှၤတဃုထၢဘၣ်နာ်က့ တၢ်ဃုထၢအလံာ်အဝဲဒၣ်န့ၣ် အဝဲက့ၤဖီညၣ်ဝဲစူးလီၤဝဲလၢသပှၢ်ဒၢပူၤဒီးသ့ ဒီးကွဲးလီၤက့ၤဝဲအသီလၢအသီဒီးသ့ တၢ်မၤသးကါန့ၣ် လၢထံကီၢ်လၢတမ့ၢ် democracy ဘၣ်သ့ၣ်တဖၣ် ကဲထီၣ်ဝဲအသး ဒီးတၢ်ပာ်ဖျါထီၣ်လၢတၢ်မဲာ်ညါလၢ မတၤတဂၤနၢၤ မတၤတဂၤနၢၤလဲၤဒွးလၢအမၤန့ၣ် အဝဲဒၣ်န့ၣ်ဒီး ကဘၣ်နၢၤဝဲဒီး အ record ဘၣ်စၢၤလၢကဘၣ်နၢၤဒီးကဘၣ်နၢၤဝဲ. အနီၢ်ကီၢ်ပှၤဃုယွ့မဲန့ၣ် ပှၤတယွ့ပယီၤအမီၤစိရိၤအဖးတံၣ်ဘၣ်. ပှၤယွ့လၢ အီၣ်ဆၣ်စူကၠံအဖးဒီးဖးတံၣ်လၢကၢ်ဃၢၤ သနာ်က့ အဝဲသ့ၣ်အိးထီၣ်ကွၢ်ဝဲဒၣ် ဒီးအိၣ်ဒီးတၢ်စိတၢ်ကမီၤ မတၤတဂၤမ့ၢ်တထံၣ်ဒီး ကွဲးတလဲက့ၤဝဲဒၣ်. အဝဲန့ၣ်မ့ၢ်တၢ်ဃုထၢလၢအဘၣ်အၢဘၣ်သီသ့ၣ်တဖၣ်န့ၣ်လီၤ. ပကလဲၤကွၢ်ဒီးဆူအမဲာ်ညါနီၤ ပကိးဝဲဒၣ်လၢ สำนักงานใหญ่ နီၤ ဟီၣ်ဝဲၤလီၢ်ခိၣ်သ့ၣ်လၢ UWSA နီၤ ဆီလီၤဝဲအသးဖဲ ပၣ်စၣ် ပၣ်စၣ် နီၤ ဒီးဝ့ၢ်ကၢ်ဃၢၤသ့ၣ်တဖၣ် အဟီၣ်ကဝီၤလီၢ်န့ၣ် ဝးဝးန့ၣ် တၢ်ထိၣ်တၢ်ဒွးဝဲအိၣ်ဝဲအကံလိ 1500 ကံလိ ဒီး ဘၣ်တၢ်ယုၢ်ဝဲဒၣ်အမံၤလၢပယီၤပဒိၣ်နီၤ North နုာ်နီၤ One State နီၤ ဝဲဒၣ်န့ၣ် ထံကီၢ်တၢ်ဘျၢပာ်ပနီၣ်ဝဲဖဲနံၣ် 2008 မ့မ့ၢ်လၢ ကတဲယလဲၣ် အမံၤအသၣ်လၢ အကစၢ်သူၣ်ထီၣ်ဝဲဒီး ပယီၤပဒိၣ်ပာ်ဂၢၢ်ပာ်ကျၢၤဝဲန့ၣ် ကိးဝဲဒၣ် เขตปกครองตนเอง ဝါ နီၤ မ့ၢ်လၢကလီၤဝါကျီ မ့ၢ်ယဖးကလိယခးခိၣ်ကၠနီၤ တဲဝဲဒၣ် ဝါ Self Administered Zone နီၤ အဝဲဒၣ်န့ၣ် ပယီၤတမၤဟူးအီၤဘၣ်. ယဆိကမိၣ်တၢ်ခိတၢ်သွဲတၢ်န့ၢ်ဘျုးန့ၢ်ဖှိၣ်ကဘၣ်ဆှၢဝဲဆူပယီၤလီၤ. ဘၣ်မနုၤလဲၣ် ပှၤတဒူၣ်အံၤမၤကၤအီၣ်တၢ်လဲၤထီၣ်လဲၤထီဒိၣ်မး ဒီးပှ့ၤဝဲဒၣ်စုကဝဲၤသ့ၣ်တဖၣ် အဝဲဖီၣ်လီၤစု ဒီး ကအိၣ်ဒီးတၢ်ဃုထၢထီၣ်ခိၣ်နၢ်လၢ နံၣ်ကတၢၢ် နံၣ်ကတၢၢ်စံးတၢ်န့ၣ် မ့ၢ်ဝဲဒၣ် December လါ ဒီးအဝဲသ့ၣ်က ဟူးဂဲၤဝဲဒၣ် ဒီးကဟးစံယိဝဲ ကဟးကွဲန့ၢ်ဝဲဒၣ်ပှၤဒူပှၤသဝီဖိန့ၣ်ဖဲ September လါ တၢ်ဟူးတၢ်ဂဲၤကစးထီၣ်ဝဲ, ဒီး December လါန့ၣ် တၢ်ဃုထၢကစးထီၣ်ဝဲ တဲဝဲဒၣ်ကန့ၣ်နီၤ. ဒီးပယီၤပဒိၣ် မီၤစိရိၤ plan လီၤဝဲဒၣ်နီၤ တၢ်ရဲၣ်တၢ်ကျဲၤလၢ ကဒုးအိၣ်ထီၣ်တၢ်ဃုထၢန့ၣ် ထဲလၢ ကီၢ်ဆၣ်အဘ့ၣ် 267 ဘ့ၣ်, နီၢ်ကီၢ်ခဲလၢာ်လၢကီၢ်ပယီၤဒီဘ့ၣ်န့ၣ် အိၣ်ဝဲ 330, လၢကီၢ်ပယီၤဒီတဘ့ၣ်န့ၣ် ဘၣ်ဆၣ်သနာ်က့ မၤဝဲဒၣ် 267 ဘ့ၣ် အဂ့ၢ်ဒ်လဲၣ်. အဝဲဒၣ်န့ၣ် ပသ့ၣ်ညါတဘျီဃီလၢတပာ်ဒီး ကရၢစတဲးဘၣ်န့ၣ်လီၤ. မ့ၢ်လၢပှၤကၢ်ဃၢၤဒီး ကိးကၣ်ငါမတၤဒ်လဲၣ် ဆံးနၤ အရဲၣ်ကျဲၤမ့ၢ်န့ၢ်နီၤ မ့မ့ၢ်လၢ ဝၤဂီၤတဖုဒုးဝဲန့ၢ်ဝဲဒၣ်လံ, ဒီးပှၤကလုာ်လၢကၢ်ဃၢၤတအၣ်တဒူၣ်န့ၣ် အဝဲရဲၣ်ကျဲၤဝဲဒၣ်န့ၣ်လံ. အဃိသတးန့ၣ် ကဖီၣ်လီၤစု နကဟဲမၤလၢ ကရၢစတဲး ဒီးဆီထီၣ်ဝဲတဘူၣ်ဘၣ် ကဒါယၢၢ်, ဒီးကဆှၢထီၣ်ပှၤ ဘၣ်မူဘၣ်ဒါလၢကဟဲဒုးအိၣ်ထီၣ်တၢ်ယွ့မဲဒီးဆှၢဝဲတဘူၣ်ဘၣ်. ဘၣ်မနုၤလဲၣ် ကညီတတူၢ်လိာ်ဘၣ်, KNU တတူၢ်လိာ်ဘၣ်. အဃိသတးန့ၣ် ပမ့ၢ်ကွၢ်က့ၤ အဝဲအတၢ်ဒုးအိၣ်ထီၣ်တၢ်တဘျီညါအံၤ မ့မ့ၢ်န့ၣ် အဝဲဒၣ်သ့ၣ်တဖၣ်တဖုလၢပယီၤဖုမၤဝဲတကဲထီၣ်ဘၣ်. အဝဲသ့ၣ်ကဘၣ်ကတိၤသကိးတၢ်တၢ်ဘျုးတၢ်ဖှိၣ်လၢပယီၤပဒိၣ်ဒီးတၢ်စိတၢ်ကမီၤ လၢအအိၣ်လၢမီၤစိရိၤစုပူၤ ကဘၣ်ဟ့ၣ်ဒုးပၢဝဲဒၣ် ပှၤဖီၣ်စုကဝဲၤဒၣ်ဝဲစုာ်စုာ် အတၢ်အၢၣ်လီၤကဘၣ်အိၣ်ဝဲတဘျုးမံၤတဘျုးမံၤ. အဃိသတးန့ၣ် ကလုာ်ဒူၣ်လၢအဂၤလၢအဖီၣ်စုကဝဲၤ လၢအဒုးက့ၤတၢ်လၢခံ, အပၢဆှၢက့ၤတၢ်လၢခံသ့ၣ်တဖၣ်အံၤ အနၢ်ထူၣ်လိၤဝဲန့ၣ် မ့မ့ၢ်ကညီဖိ လၢအမ့ၢ်ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, ကညီဒီကလုာ်စၢဖှိၣ်ကရၢမ့ၢ်ဂ့ၤ, တူၢ်ဝဲတန့ၢ် တူၢ်ဝဲတန့ၢ်ဘၣ်. ဘၣ်မနုၤလဲၣ်သ့ၣ်ညါဝဲ, နခီကွၢ်ပှၤတဖုအံၤ အၢၣ်လီၤကျီလီၤ မုၢ်တနံၤပယီၤ စံယိစံယိ ပယီၤယူၢ်လီၤကွံာ်အီၤလၢာ်လီၤ. အဝဲဒၣ်န့ၣ် ပှၤတရၢးဝဲဒ်န့ၣ် ယၤနာ်က့ ယပဲာ်ထံနီၤဖး ယတရၢးဒီးကန့ၣ်က့ၤ. အဃိသတးန့ၣ် တၢ်ကစီၣ်ဒုးကွဲးဝဲဖးထီဖးယွဲၢ်လီၤ ယကတဲပှဲၤန့ၣ်နီၤ. အဝဲကျဲးစၢးဒီးဒုးအိၣ်ထီၣ်ဝဲဒၣ်တၢ်ဃုထၢလၢ December လါလၢကတုၤန့ၣ် စံယိဝဲဒၣ် အခီပညီဟးလူၤအိၣ်သကိးဝဲဒၣ်ဒီး ဘိလီၤဝဲကနဲကၠီလၢပှၤသ့ၣ်တဖၣ်အနၢ်ပူၤတဖုတဖု တဖုတဖု. ယဆိကမိၣ်ကတုၤလၢကညီအိၣ်သ့ၣ်ပာ်လီၤ ဘၣ်ဆၣ်သနာ်က့ ပနာ်သပှၢ်တၢၢ်လၢကညီန့ၣ် အနၢ်ကုထူၣ်တလိၤဒီးအီၤဘၣ်. ပမ့ၢ်ကွၢ်က့ၤ Karen State ပမ့ၢ်ဒွးလၢသုးက့န့ၣ် သုးက့တၢ အိၣ်တုၤဖဲသုးက့နွံဒီး အါထီၣ်ကဒီးထံထၣ်စွဲကဲထီၣ်သုးက့ဃိး. အဃိန့ၣ် တၢ်တဒူၣ်န့ၣ် ယဆိကမိၣ်သးလၢ ပယီၤပဒိၣ် တသြီလီၤဝဲဒၣ်လၢအစရီအတၢ်ဖျဲးအပူၤဘၣ်. ကသြီဝဲတခါခါက့ၤဒီး ပတဲတဘၣ်ဘၣ် ဒ်သိးထံထၣ်စွဲ မ့ၢ်သြီဝဲသနာ်က့သ့ၣ်ဂ့ၤ ယဆိကမိၣ်သးလၢပှၤက vote no ဒုးကအိၣ်ဒီဒူၣ်ဒီထၢ လၢကညီဖိအကျါန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒ်ကညီအိၣ်ဒီးတၢ်မုၢ်လၢ်တီၢ်ပာ်အသိး, ဒီးကမၤထွဲဝဲဒၣ်လီၤတံၢ်လီၤဆဲး ဒ်သိးကညီဖိလၢဟီၣ်ခိၣ်ဒီဘ့ၣ်ညါ ခိး ကွၢ်ခီၣ်ထံးဝဲအသိးန့ၣ်လီၤ. ကဲ ယကတဲဘၣ်ဃးမံၤတဖျၢၣ်ဒီး ယသးပ့ၤနီၣ်က့ၤဒီး ဝံသးစူၤနီၤ, ဘၣ်ဃးလၢ အဝဲဒၣ် ပယီၤဒုးအိၣ်ထီၣ်အကမံးတံာ်တဖုအံၤန့ၣ် လၢတၢ်ဃုထၢန့ၣ် အကတၢၢ်န့ၣ်ပာ်ဒီးဖံစဲးနီၤ, တနီၣ်လၢၤဘၣ်အံၤ, တိၢ်တၢ်တန့ၢ်က့ဘၣ်နီၤ. ဘၣ်ဃ့ဝံသးစူၤဒီပုၢ်ဒီဝဲၢ်လီၤနီၤ, ဃုတဘၣ်လၢၤဒီး မုၢ်ကီၢ်ဒီးယဖးဃဲးဃဲးလဲၣ်. အဝဲဒၣ်ဘၣ်ဃးလၢ ပကတဲမးလၢ ခါအံၤန့ၣ် အိၣ်လၢတၢ်ပၢတၢ်ပြးလၢကမံးတံာ် အတၢ်မုာ်တၢ်ခုၣ်တဖုအစုပူၤ, ဒီးပယီၤပဒိၣ်န့ၣ် အၢၣ်လီၤအီလီၤစ့ၢ်ကီးဝးလၢကဟ့ၣ်ဝဲဒၣ် ကဒုးလဲၤထီၣ်လဲၤထီဝဲဒၣ်ဘၣ်ဃးလၢ develop ဘၣ်ဃးလၢ ကူၣ်သ့စဲးလၤဒီးဆူၣ်ချ့ဝဲၤကျိၤ, ဒီးတၢ်န့ၢ်ဘျုးအဂၤကိးဝဲဒၣ်လၢ สวัสดิการ, တၢ်လၢ สวัสดิการ န့ၣ် ဒုးပှၤမၤတၢ်လၢ ပဒိၣ်ပပှၢ်သ့ၣ်တဖၣ်ကဒိးန့ၢ်ဝဲဒီးပှၤ ပတဲယလဲၣ်နီၤ ပှၤမၤတၢ်လၢရူလၢတ့သ့ၣ်တဖၣ် ကဒိးန့ၢ်ဝဲဒၣ်တၢ်ဘျုးတၢ်ဖှိၣ်, สวัสดิการ ဒီး ကကဲမးတၢ်ဘျုးတၢ်ဖှိၣ်လၢ နမ့ၢ်ပဒိၣ်အပှၤ, အဝဲဒၣ်န့ၣ် နဖီၣ်လီၤစုနပၢသကိးတၢ်, ပှဲၤန့ၣ်လီၤ, ပှဲၤဒီးတၢ်ယူးယီၣ်ပာ်ကဲ.